ဟဲကဒီးလံနီၤ ဒီပုၢ်ဝဲၢ်သ့ၣ်နီၤ. ခဲခဲအံၤ ကတဲလီၤပျးန့ၢ်သုဒီးတၢ်ဃ့ၢ်ပူဖိတယုၢ်နီၤ. တဟါညါအိၣ်တၢ်ကၢၣ်သးဒီးပှၤ ဘၣ်မၤမနုၤမနုၤတသ့ၣ်ညါဘၣ်အဃိန့ၣ် ဆိကမိၣ်သးကအူပြိလီၤကွၢ်ထံၣ်ဒီး တၢ်တၢ် နီၤ ယကတဲပျးန့ၢ်သု တၢ်ဃ့ၢ်ပူဖိတယုၢ်လၢ ညါယနီၢ်ဆံးခါ ယဖုတဲပျး ယသ့ၣ်နီၣ်ဘၣ်အါလၢၤဘၣ် တၢ်မၤဖဲယသ့ၣ်နီၣ်ဘၣ်တကျးန့ၣ် ယကတဲပျးန့ၢ်သုမးနီၤ. ယဆိကမိၣ်လၢသုကနၣ်ကမုာ်လီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, စီၤပၤဝ့ၢ်အိၣ်တဝ့ၢ်နီၤ တၢ်ပြံဘၣ် ဖးဒိၣ်က့နီၤ. အိၣ်ဒီးဖိခွါတဂၤ ဖိခွါတဂၤန့ၣ် ဒိၣ်ထီၣ်ဒုး အစဲးလီၤအဲၣ်တ့ၢ်နီၤ. ဘျီဒုး ပှၤ ဘၣ်ဖဲန့ၣ်န့ၣ် အပၢ်န့ၣ်န့ၣ် တဲန့ၢ်အဖိခွါန့ၣ် ဖိခွါဒီး နနီၢ်ဖးဒိၣ်လံဒီး တၢ်အဲၣ်တီတအိၣ်မတၤတအိၣ် နတၢ်အဲၣ်နကမၤယလဲၣ် မ့ၢ်နဖိနမါကအိၣ်ဒံးဧါ နတၢ်အံၤ ယကဃုနၤမါနၢ်ဟူဧါ နမ့ၢ်လိၣ်ဘၣ်န့ၣ်. ဒီးအဖိခွါတဲအီၤ ဒီးပၢ်န လၢအိၣ်ဖိသၣ်ခွါတဘျဲဒီး နဃ့ဖျီန့ၢ်ဆူၣ်ပှၤကဲကြဲဒီးကလဲၣ် နတၢ်န့ၣ် လၢ ဘၣ်ဖဲဟါလံလါမုၢ်ဘၣ်ပိာ်ဒီး နတသ့ၣ်ညါနဖိခွါန့ၣ်န့ၣ် ဟးဃုစဲးအီၣ်ညၣ်ဆူၣ်ဧါ, တၢ်စဲးအီၣ်ညၣ်တပၤန့ၣ် မုာ်ဒိၣ်န့ၢ်ဒံး အိၣ်ဒီးတၢ်အဲၣ်တီဧါ မ့ၢ်န့ၣ်န့ၣ် ဟးအိၣ်သကိးမုၣ်ကနီၤဧါဒံး နတသ့ၣ်ညါဧါ, အဝဲတဲပၢ်. စီၤပၤဖိခွါန့ၣ် မၤတဂ့ၤ အဝဲ ကျၢၢ်လိာ်သးဒီးမုၣ်ကနံၤမုၣ်ကနီၤလၢၤဘၣ် ပှၤန့ၣ် မ့ၢ်ဟးစဲးအီၣ်ညၣ်တပၤဒီးပှၤ နီၣ်ဂံၢ်တၢလီၤ. ဒီးအပၢ်တဲအီၤ ဒီးမ့ၢ်ကဲန့ၣ် ကဲန့ၣ်ယၤဒီးနီၤ, မၤလၢနကစၢ်မိၣ်သးမၤန့ၣ် မ့ၢ်အိၣ်ဖိသၣ်ခွါ အိၣ်ဖိသၣ်ခွါပှၢ်န့ၣ်တဲ, ပၢ်တဲအီၤ, ပၢ်ဘၣ်ကိၢ်လၢယဂီၢ်ဒီး တဲနၤ, တနံၤန့ၣ်ဟဲဝဲလီၤ တဲဝဲ. ပှၤ တနံၤန့ၣ် အဝဲ စီၤပၤဖိခွါန့ၣ် ပှၤ အဝဲအိၣ်ဟံၣ်တၢ်ကၢၣ်သးတၢ်ဖံးတၢ်မၤတအိၣ်ဘၣ် ပှၤ သုမိၢ်သကိးဟဲဟးသ့ၣ်ဧၢ ညီနုၢ်လၢဟဲလဲၤလိာ်တၢ်ဘျဲဘၣ်လံ အဃိန့ၣ် အဝဲ တဲဒၣ် ကလဲၤဃု စဲးအီၣ်ညၣ်တဖျဲးနီၤ, လဲၤဟးလိာ်ကွဲစွါလၢထံကျိနံၤန့ၣ် မ့ၢ် ညၣ်ဖိမၤမနုၤဖိမ့ၢ်စဲးအီၣ်န့ၣ် ဘၣ်ဘၣ် အဝဲလဲၤနီၤ, အဝဲလဲၤတဂၤလီၤ. တဟးကိးဒီးသုမိၢ်သကိး တဟးကိးဒီး ပၢ်ပျဲၢ်ဘီၣ်ဘၣ်, ဟးတဂၤလီၤ. ဟးတူၢ်တူၢ်ပျၢ်တဂၤလီၤဝဲန့ၣ် ပှၤ တနံၤန့ၣ် အဝဲလဲၤဆ့ၣ်နီၤစဲးညါနီၤ, စဲးညါ စဲးညါ, ပှၤ စဲးညါတန့ၢ်ဘၣ်နီၤ. တၢ်မၤလၢထံလာ်န့ၣ် အိၣ်ဒီးလၢ ပယိၤမုၣ်တဂၤဒီး ပယိၤမုၣ်တဘိနီၤ. အဝဲအိၣ်လၢထံလာ်န့ၣ် အဝဲနာ်က့တၢ်ကၢၣ်သးယံၤနၤ, တဲဝဲဒၣ်ဒီးမိၢ်ဒီးပၢ်ဧၢ, နတပျဲဟးဒီးသးနီတဘျီလၢ တၢ်လီၢ်ခါဃီၤ ဒ်သိးသးမ့ၢ်ဟးသးကထံၣ်ဘၣ်တၢ်သီယၢ်သ့နီၤ. နတပျဲဟးဝဲ နပျဲအိၣ်ဝဲလဲၤလိာ်ဖဲဖဲအံၤ နတၢ်အံၤ ကဲထီၣ်လၢၤဘၣ် တဲဝဲ. အမိၢ်ပၢ်တဲအီၤ ဟးတဂ့ၤ ခဲကီးဒီး နကဘၣ်တၢ်တမံၤမံၤဒီး တၢ်ကီတၢ်ခဲမ့ၢ်လီၤန့ၣ် မ့ၢ် နကဘၣ်ဒိဘၣ်ထံးတမံၤမံၤဧါ. အမိၢ်ပၢ်ဘၣ်ကူၣ်ထီၣ်လၢအဂီၢ်မး အမိၢ်ပၢ်တအဲၣ်ဒိးဟးဘၣ် ပၢ် ပယိၤမုၣ်တဘိန့ၣ် ဘၣ်ဖဲဒိၣ်ထီၣ်သီအံၤလီၤမးနီၤ. ဖးဃီဒီးစီၤပၤဖိခွါန့ၣ် ပှၤ အဝဲ အမိၢ်ပၢ်တဲအီၤလီၤဒီး အဝဲအၢၣ်လီၤ တဟးဘၣ်. ပှၤ ကွၢ်လၢအမိၢ်ပၢ်မဲာ်ကျ့ၣ်န့ၣ် ပှၤအဝဲ ဆိကမိၣ်ဝဲ သးဘၣ်ဟးလီၤ သးဘၣ်ဃုကွၢ်တၢ်ဟီၣ်ခိၣ်ချၢတဘ့ၣ် မ့ၢ်မတၤဒုးအိၣ်လဲၣ်. မ့ၢ်ဘၣ်အိၣ်လဲၤလိာ်ဖဲဒုး တၢ်လဲၤထီၣ်လဲၤထီတအိၣ်ဘၣ်မးနီၤ. တၢ်လဲၤခီဖျိလၢ ပှၤဒ်သိးပှၤဃၣ်ဃၢၤလဲၤခီဖျိန့ၣ် သးတလဲၤခီဖျိဘၣ်ဘၣ်နီၤ. အဃိန့ၣ် သးဘၣ်ဃုကျဲလီၤ. ဘျီဒီးအဝဲ လၢအမိၢ်ပၢ်မဲာ်တဒၢန့ၣ် အဝဲတံၢ်လီၤ. အဝဲဟးလဲၤလဲၤလဲၤ ဟဲထီၣ်ဒၣ်လၢခိခိၣ်နီၤ. အိၣ်လၢထံလာ်ဖးယီၤစံၣ် အဝဲထီၣ်လၢခိခိၣ်န့ၣ် ဟဲထီၣ်ကွၢ်ဒၣ် တဲဝဲဒၣ် ဝ့ၢ် တၢ်လီၢ်ကျါအံၤမုာ်ရၣ်မး သးတဟဲဘၣ်နီတဘျီဒီး တၢ်အံၤမ့ၢ်သးမိၢ်သးပၢ်ထံၣ်ယၤတၢ်လီၢ်ကျါမုာ်ဒိၣ်န့ၢ်ဒံးပအိၣ်ဒံးဒီး အဝဲဆိကမိၣ်ဝဲ ဘၣ်လၢထီၣ်ဟးတဖျါသ့နီၤလၢခိခိၣ်န့ၣ် အဝဲလဲၤထီၣ်လီၤဒီး အဒံးဆံးလီၤမၢ် အခီၣ်ဒံးကဲထီၣ်က့ၤလၢ ပှၤကညီကဲထီၣ်က့ၤလၢပှၤကညီမိၢ်ပှၢ်ဒီတဂၤလၢမး တကဲလၢပယိၤလၢၤဘၣ်မး. အဝဲဟဲထီၣ်တုၤခိခိၣ်ဘျီဒီး အဝဲဟးထၢလၢကွံာ်လၢဃ့ဃ့နၤ ကွံာ်ဝဲတီတီ ဟးဃုထၢတၢ် ဟးဘ့အီၣ်တၢ်သၣ်ဖဲထံကျိနံၤန့ၣ် ဘ့အီၣ်ဝဲ အ့ၣ်အီၣ်ဝဲတဲတဲပှၤနီၤ. အဝဲတၢ်လီၢ်ကမၢကမၣ်လၢ အဝဲဟဲထီၣ်လၢခိခိၣ်လီၤ အခီၣ်ဒံးကဲလၢပှၤကညီဒီး ပှၤ ဖ ဖဲန့ၣ်ဘၣ်လၢ စီၤပၤဖိခွါနာ်က့ လဲၤစဲးညါဝဲ ဂ့ၢ်ထံခီၣ်ထံးန့ၣ်နၤ ပှၤ ဒီးကွၢ်ဝဲမတၤတဂၤကွံာ်သီၣ်လၢတီတီတီတဂၤလၢ မ့ၢ်ဟးကံသီၣ်ဖဲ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 ကံယဲန့ၣ် စီၤပၤဖိခွါကွၢ်ဒီး ဟ့ၣ် မတၤပိာ်မုၣ်ဝါကျိတဂၤလဲၣ် ဒိၣ်တၢ်ဂ့ၤမးနၤ ပှၤ အဝဲ ဆိကမိၣ်ဝဲ တၢ်ပိာ်မုၣ်အတၢ်ထံၣ်ဘၣ်နီတဘျီ တၢ်ဘူးလိာ်သးဒီးဖဲသးအိၣ်အံၤလဲၣ် တၢ်တထံၣ်ဘူးနီတဘျီလဲၣ် ကျဲကွၢ်စွါ ကျဲကးတဲသကိးတၢ်ဒီးထံၣ် ပှၤ စီၤပၤဖိခွါလဲၤစံၣ်ထဲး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  လဲၤစံၣ်လီၤ ခွါမုၣ် ဒီး နမၤမနုၤဖဲအံၤလီၤတဂၤ အဝဲ ပယီၤမုၣ်ဘိန့ၣ် အဝဲပျံၤတၢ်နၤ အဝဲပျံၤတၢ်လီၤ တထံၣ်ဘူးဘၣ်ပှၤကညီနီတဘျီဘၣ်ဒံးဧါ အဟ့ၣ်အဝဲဖုးဘၣ်သး အဝဲတဲ နၤန့ၣ်မတၤတဂၤလဲၣ် ဒီးဖိၣ်ဃဲတဲ ဖိၣ်ဃဲဝဲလဲၣ် စီၤပၤဖိခွါတဲအီၤ ဒီးယၤစီၤပၤဖိခွါ အိၣ်ဖဲယကဲစီၤပၤ ဖးဒိၣ်တဂၤလီၤ အဝဲတဲဒၣ်သးပၢ်န့ၣ်ကဲစီၤပၤဖးဒိၣ်တဂၤလီၤ သးဝဲန့ၣ်က့စီၤပၤဖးဒိၣ်တဂၤအံၤလီၤ တဲဝဲ အဃိန့ၣ် ဒီးနဲနအိၣ်ဖဲန့ၣ် တသ့ၣ်ညါယၤဧါ သ့ၣ်ညါဘၣ် တဲဝဲ သးဝဲန့ၣ် သးကဲပှၤသီဖဲလီၤမး အဝဲတဲဝဲဒၣ်လၢ ပယီၤတဘူၣ်ဘၣ် ဘျီဒီးခံဂၤန့ၣ် ပှၤအံၤ မဲာ်တူၢ်ထူၣ်လိာ်လိာ်သးလီၤလံနၤ ကွၢ်လိာ်သးဂ့ၤဒီးဖဲန့ၣ် မ့ၢ်တဲလၢ အဖုၣ်န့ၣ် ကွၢ်လိာ်သးဂ့ၤနၤနီၤ ဖဲန့ၣ်ဒုးလၢထံၣ်ဘၣ်သးယါန့ၣ် တၢ်တဲသကိးထံထံလီၤန့ၣ် အဲၣ်ဘၣ်လိာ်သးလီၤနီၤ ပှၤတၢ်အဲၣ်ခါန့ၣ် ဖးချံဒွးတဘၣ်ဘၣ် မ့ၢ်ဖုဂၤကးကိးဝဲမ့ၢ်တၢ် ဝဲဖုတဲ အဝဲ ခံဂၤန့ၣ် အဲၣ်ဘၣ်လိာ်သးနီၤ ဒီးအဲၣ်ဘၣ်လိာ်သးလီၤဒီးမၤဘၣ် စီၤပၤဖိခွါတဲ ဒီး က့ၤပိာ်ယခံမး တဲဒၣ်က့ၤပိာ်ခံလၢယပၢ်အိၣ် ယက့ၤပျးပၢ်လၢ တၢ်ထံၣ်လိာ်သးဒီးနၤယဲန့ၣ်ကဲန့ၣ်မး အဝဲ ပယီၤမုၣ်န့ၣ် အဝဲပျံၤတၢ်နၤ ပျံၤတၢ်မ့ၢ်တၢ်အံၤမ့ၢ်ဆိကမိၣ်ဝဲမ့ၢ်က့ၤဘူးဝဲတၢ်အံၤ သးမိၢ်သးပၢ်မ့ၢ်သ့ၣ်ညါထွဲဒီး တၢ်အံၤဒီး သးမိၢ်သးပၢ်ကမၤယလဲၣ်နီၤ ကပှံၢ်သးမ့ၢ်ကမၤသံသးဒီး ကအိၣ်တဘျုးထံထံနၤတဲဝဲ ပှၤ ဒီးအဝဲဆ့ၣ်နီၤ ဆၢထၢၣ်မိၢ်ဒၣ်မ့ၢ်ဖျါဒီး စီၤပၤဖိခွါတဲဒီး နဆိကမိၣ်တၢ်မံၤမံၤဟါ ဘၣ်နီတမံၤဘၣ် အဝဲပယီၤမုၣ်တဲအီၤန့ၣ် ဒီးမ့ၢ်တဘၣ်နီတမံၤဘၣ်ဒီး က့ၤပိာ်ယခံလၢယပၢ်အိၣ်သ့နီၤ တသ့လၢဘၣ်နီတမံၤဘၣ် အဝဲက့ၤနီၤ က့ၤပိာ်ဝဲပၢ်ခံ က့ၤပိာ်ဝဲဒၣ် က့ၤပိာ်ဝဲဒၣ် စီၤပၤဖိခွါခံန့ၣ် က့ၤပိာ်ဝဲလီၤဒီးပှၤ အဝဲက့ၤတုၤလၢစီၤပၤနီၢ်ခီၣ်ထံးန့ၣ်လီၤဒီး ကိးဝဲပၢ် လဲၤအံၤ တဲဝဲဒၣ် သးကကိးနၤဒဲးတဂၤ ဒီး ဖိခွါနတဲယၤလၢညါနတ ကအိၣ်ဖိသၣ်ခွါပှၤ နတကျၢၤသံကျၢၤငံဒီး မုၢ်နံၤမုၢ်နီၤဘၣ်ဆိ အဝဲတဲန့ၣ် ဒီး ပၢ်ဒီးနဲနၤရၤ တၢ်အဲၣ်လၢတဖျါမဲာ်တီၢ်ပူၤ နတနၢ်ဟူနီတဘျီ အဝဲတဲ တၢ်လၢတၢ်အဲၣ်န့ၣ် ကဲထီၣ်သးန့ၣ် နတသ့ၣ်ညါ ကဲသးခဲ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 မုၢ်ဆ့ၣ်သ့သ့လီၤမးတဲဝဲ ဒီးဖိခွါဒီးဂ့ၤဝဲ ဒီးနလဲၤန့ၢ်နတၢ်တီတဂၤဖျိ နတၢ်တီတဂၤတထံၣ်ဘူးနီတဘျီ ဒီး ဖဲဖဲအံၤပှၤဘူးပှၤတံၢ်ဖဲပှၤတထံၣ်ဘူးနီတဘျီ နတၢ်တီတဂၤအံၤ လီၤတိၢ်လီၤဆီရၤလီၤ နလဲၤကိးန့ၢ်အီၤဖျိ ဘျီဒီး အဝဲပယီၤမုၣ်န့ၣ် တဲလံန့ၣ်စီၤပၤန့ၣ် တဲဒၣ်သးဝဲသးဟဲလူၤ သးကဲပှၤသီမးနီၤ သးဟဲလူၤဝ့ၢ်ဃၣ်ဃၢၤလၢ အဖျၢၣ်သးကဲလီၤပှၤယိယိဖိထါမဒါလီၤမးနီၤ သးဝဲသးမၤအီၣ်လၢဂီၤအီၣ်လၢဟါလီၤ သးကဲပှၤမုၢ်ဆ့ၣ်မုၢ်ဂီၤဖိလီၤမး ပှၤ တၢ်ဘၣ်ဒီး စီၤပၤဖိခွါသးလီၤလံနၤ တဲဒၣ်သးဝဲသးစၢၤပိာ်မုၣ်ယဲလီၤနီၤ တၢ်ဂ့ၤဂ့ၤဖိဝါဝါဖိ အိၣ်ကစုဒု တဲဒၣ်တသီၣ်တသဲ တဲဒၣ်တဖျၢၣ်ဝဲသံကွၢ်တဖျၢၣ် တဲတဖျၢၣ်ဝဲသံကွၢ်ခံဖျၢၣ် တဲခံဖျၢၣ် ကဲန့ၣ်လီၤမးနီၤ အဃိန့ၣ် မ့ၢ်တဲလၢအဖုၣ်န့ၣ် အဝဲခံဂၤန့ၣ် ပှၤဖျီက့ၤအီၤနီၤ ပှၤဖျီက့ၤအီၤဝံၤလီၤဒီး တယံာ်တမီၢ်န့ၣ် စီၤပၤန့ၣ် ကွၢ်တၢ်လီၤတိၢ်လီၤဆီနီၤ တဲဝဲဒၣ် ဒီးသးဒဲးတဂၤဒီး တလီၤဂာ်ပှၤကူပှၤကညီလဲၣ် တဲဝဲ တၢ်အံၤမ့ၢ်မ့ၢ်လီၤသးယၤ အဝဲမၤတၢ်တသ့ဒ်သိးပှၤကညီဒီး အတၢ်အံၤတၢ် အဝဲ ပယီၤမုၣ်န့ၣ် တကျၢၤတၢ်ထံၣ်ဘၣ်ပှၤကညီဖဲထံၣ်ထီၣ်ဒီး စီၤပၤဖိခွါတတဘျီထံၣ်ဝဲဝဲ ဘျီဒီး တၢ်န့ၣ်လီၤတိၢ်လီၤဆီဘၣ် စီၤပၤယဲၢ်, တၢ် အဝဲမၢဒဲးန့ၣ် မၢဝဲ လဲၤမုၢ်ထီၣ် အဝဲလဲၤမုၢ်နုာ်, မၢလဲၤမုၢ်နုာ် အဝဲလဲၤမုၢ်ထီၣ် တၢ်န့ၣ်တကျိၤကျ့, တၢ်န့ၣ်ခိၣ်ခိၣ်ခံခံလီၤသးကယၢ်ပာ်နီၤ. အဝဲဒုးကျၢၤဝဲလၢအကစၢ်သနၢၣ်လၢမၤဝဲဆိကမိၣ်တၢ်ဆိကမိၣ်ဘၣ်န့ၣ် တၢ်န့ၣ် အဝဲအိၣ်ဝဲယံၤထီၣ်ယံၤထီၣ်လၢခိခိၣ်လီၤဒုးဆိကမိၣ် တၢ်ကလီၤတိၢ်လီၤကၤဘၣ်အီၤတခါခါ ဆိကမိၣ်ဝဲတၢ် မ့ၢ်သ့ၣ်နီၣ်ဘၣ်မိၢ်ပၢ်ဝဲ မ့ၢ်တၢ်ယလဲၤမလဲၣ် တူၢ်ယူၢ်တူၢ်ပျၢ်မၤဘၣ်လၢၤဝဲတၢ်န့ၣ် ဘျီဒုး အဝဲဒၢထီၣ် စီၤပၤဖိခွါန့ၣ် အဝဲဒၢထီၣ်လီၤဒုးန့ၣ် ဒၢထီၣ်ဝဲ ကအိၣ်ယဲၢ်လါဃုလါဖဲန့ၣ် ပှၤ အဝဲကျၢၤတၢ်နီတမံၤလၢၤဘၣ်. လၢၤဘၣ် အဝဲမ့ၤပှၢ်စီၤပၤန့ၣ် ကွၢ်ဝဲတၢ်လီၤတိၢ်လီၤဆီ ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီဒုးဒီး အဝဲ ပှၤဝဲဝၤဃၣ်ဃၢၤအပျဲၢ်အဘီၣ်သ့ၣ်တဖၣ်ကွၢ်ဝဲယတလီၤပၢၢ် တၢ် သးစီၤပၤအဒဲၣ်တဂၤတလီၤဂာ်ပှၤကညီလၢၤဘၣ်. မ့ၢ်တၢ်အံၤမ့ၢ်ကဲပှၤဝံပှၤနါ မ့ၢ်တၢ်အံၤကဲပှၤကဲလဲၣ်. ဘျီ တယံာ်တမီၢ်လၢၤဘၣ်ဘျီ အဝဲဖိဖျဲး အိၣ်ဖျဲၣ်ဘျီဒုးန့ၣ် အဖိတဂၤန့ၣ် တကဲလၢပှၤကညီဒီး အခိၣ်တကုာ်ပှၤကညီ အခံတကုာ်ပယိၤဘျီဒုး ဝံၤထွံၣ်သံဝဲန့ၣ် ဘျီလၢပှၤလၢဒုးအိၣ်ဖျဲၣ်ပယိၤမုၣ်န့ၣ် ပှၤဒူၣ်န့ၣ်ဖုးဝဲသးနၤ, ပှၤတဲလဲၤစ့ၢ်ကီးစီၤပၤမ့ၢ်ချ့, ပှၤ လဲၤစ့ၢ်ကီးစီၤပၤမ့ၢ်ချ့ဒီးဘၣ်လီၤ အပျဲၢ်ကးဒီး တမ့ၢ်ဘၣ် ဒီးအဒဲၣ်လၢအိၣ်ဖျဲၣ် အဖိတဂၤတလီၤဂာ်ပှၤကညီဒီး အခိၣ်လၢ ပှၤကညီအခံလၢပယိၤ တၢ်အံၤမ့ၢ်မနုၤလဲၣ် တၢ်အံၤမ့ၢ် ပ ကီၢ်အံၤဖဲအံၤပဝ့ၢ်အံၤ တၢ်စံၣ်ညီၣ်ဘၣ်သၢနီၤ ပှၤပျံၤတၢ်ပှၤစံၣ်ပှၤလဲၤလၢစီၤပၤအိၣ်န့ၣ် ပှၤလဲၤတဲပယီၤစီၤပၤ ဝဲ စီၤပၤ ဖုးဘၣ်သးစီၤပၤကိးလိာ်ဒီးစီၤပၤတဲ ဖျဲၣ်ဖိသၣ်တဂၤန့ၣ် သုလဲၤဟံးန့ၢ်အါတဟံၣ် ယမၤသံက့ၤခဲအံၤလီၤ. ပှၤဟ့ၣ်လီၤ စီၤပၤဟ့ၣ်လီၤတၢ်ကလုၢ်ယဲၢ်န့ၣ်လီၤဒီး ပှၤလဲၤဟံးဝဲဖိသၣ်တဂၤန့ၣ် ပှၤလဲၤန့ၣ်န့ၣ် အမိၢ် အဝဲပယိၤမုၣ်န့ၣ် ပှၤအံၤအဖိလီၤဒီး ဆိကမိၣ်ပှၤကမၤသးဖိယလဲၣ် တၢ်အံၤဒီး ဘျီဒီး အဝဲဒီးတၢ်ဒၢမၤတကဲ အိၣ်ဖျဲၣ်လီၤဖိဝံၤသီဒီး ဒီးနသ့ၣ်ညါလီၤအိၣ်ဖျဲၣ်သီ နကစံၣ်ပိာ်ဝဲဟံးနဖိခံနစံၣ်ကဲဝဲလဲၣ်မ့ၢ်ဧါ, လဲၤပှၤကၠီထီၣ်အဖိ ပှၤလဲၤမၤသံက့ၤအဖိန့ၣ် ပှၤမၤသံအဖိပှၤလီၢ်ခံသ့ၣ်ညါဝဲဒၣ်လၢပှၤမၤ တဲတၢ်န့ၣ် ကၠိဖိဝဲန့ၣ် ပှၤဟံးအဖိလီၤဝဲ ပှၤဟဲက့ၤလီၤဝဲ အဝဲကးဝဲဖဲန့ၣ် ဒီးသုလဲၤတၢၤသးဖိလဲၣ် တဲဝဲ နဖိဒုး ပှၤမၤသံလံ ပှၤတဲ တကဲပှၤကညီဘၣ်မး, တၢ်ဝဲအံၤကဲတၢ်စံၣ်ညီၣ်တခါလီၤ. အဃိန့ၣ်န့ၣ် ခဲကီးဒီးမ့ၢ်တၢ်တဂ့ၤတၢ်တဝါဟဲနုာ်လီၤလၢ ပသိးပကျါယဲ ပှၤစီၤပၤတတူၢ်လိာ်ဘၣ် အဃိန့ၣ် စီၤပၤမၤသံမးနီၤ. ပှၤဖဲန့ၣ် ပယိၤမုၣ်န့ၣ် ပှံထီၣ်စီၤပၤ ပှံထီၣ်ဒီးအဝၤ စီၤပၤဖိခွါန့ၣ် ပှံထီၣ်ခဲလၢာ်ဘၣ်န့ၣ် အဝဲ သးတဂ့ၤတၢ်လၢၤဘၣ် အဝဲန့ၣ် ပှၤသးဟ့ဝဲညီကိးဂၤဒဲး အဝဲစံၣ်လီၤ စံၣ်ဒီးဖိက့ၤလၢအမိၢ်ပၢ်အိၣ်န့ၣ် ယူၤလီၤလၢထံလၢပျီလီၤဘၣ်န့ၣ် ဝ့ၢ်ပှၤထံၣ်ပှၤဖုးဘၣ်ဝဲသး ဒီး အဝဲက့ၤလၢအမိၢ်ပၢ်အိၣ်န့ၣ် ဒီးက့ၤတုၤလၢအမိၢ်ပၢ်အိၣ်လီၤ အမိၢ်ပၢ်တဲ ဒီးနလဲၤဖဲလဲၣ် နလီၤမၢ်ဖးယံာ်လံဒီး နလဲၤစ့ဖဲလဲၣ် နလီၤမၢ်ယၤဒီး နဆိကမိၣ်သးလၢနသံလံ ဖဲအလိၤဃုနသ့ၣ်ဃုတဘၣ် ဘျီဒီး အဝဲက့ၤတုၤလီၤန့ၣ် အဝဲတဲဒၣ်ဒီးမိၢ်ပၢ်နီထံၣ်ဘၣ် ပှံထီၣ်ဝဲန့ၣ် ဝ့ၢ် အဝဲတဲသးကမၤသံပှၤသဝီဖိခဲလၢာ်လီၤ ပှၤဝ့ၢ်တဝ့ၢ်န့ၣ် သးကမၤသံခဲလၢာ်လီၤ. ပှၤအဝဲပှံဒီး အဝဲမၤဒိၣ်ထီၣ်ထံ ပၢ မၤဒိၣ်ထီၣ်ထံယါန့ၣ် မၤလီၤပှီၢ်က့ၤဝ့ၢ်ဒီးဝ့ၢ်န့ၣ် ပျၢ်လီၤထံန့ၣ် ပၢ ထဲတၢ်ဖိဖဲန့ၣ်န့ၣ် စီၤပၤမ့ၢ်န့ၢ်စီၤပၤနီၢ် မ့ၢ်ပှၤဟံၣ်ပှၤဃီလီၤပှီၢ်ကယၢ်ပာ်ယါန့ၣ် မၤသံဝဲလၢကၠီဟ့ၣ်ဝဲတၢ်စံၣ်ညီၣ်န့ၣ် ဒ်သိးစီၤပၤဆိကမိၣ်ပာ်န့ၣ် ဖိသၣ်ဝဲဟဲအိၣ်ဖျဲၣ်ဒီးကမၣ်လံနီၤ, ကဲဝဲတၢ်စံၣ်ညီၣ်တခါလၢ ပလဲၤ တၢ်လ့ပစီဟဲတခါမး ဒ်သိးတၢ်ပိာ်မုၣ်ဂၤန့ၣ် ကဲဒၣ်တၢ်လ့ပစီတခါမးနီၤ အဃိန့ၣ် သ့ၣ်ညါဘၣ် တၢ်လဲၤဖံဖုတဲပၠးဝဲန့ၣ် တၢ်လဲၤကဲထီၣ်သးယဲန့ၣ် မ့ၢ်ပှၤဂ့ၤယၤပှၤအၢဖဲလဲၣ်တပၤလၢၤ တၢ်သ့ၣ်ညါလီၤကီယဲတၢ်တခါအံၤ, ဘျီဒီး တၢ်န့ၣ် အဝဲ အမိၢ်ပၢ် ပယီၤမုၣ်အမိၢ်ပၢ်သ့ၣ်ညါအီၤလၢ နမၤပသ့ မၤသံပသ့ ပှၤညီအဂၤပှဲၤန့ၣ် တၢ်န့ၣ်န့ၣ် တၢ်အၢတၢ်သီ ကဟဲဂ့ၤဘၣ်ဂ့ၤနၤလီၤ တၢ်န့ၣ်ဒုး, အဃိန့ၣ် စ့က့ၤတယါန့ၣ် တဘၣ်အိၣ်ဟးလၢၤတဂ့ၤ, အိၣ်န့ၣ် နဘၣ်က့ၤစ့က့ၤတယါ အနံၤ300န့ၣ် အိၣ်ယဲန့ၣ်န့ၣ်, ပှၤလၢအဝဲ မၤကမၣ်ဘၣ်တၢ်အဃိန့ၣ်န့ၣ် အဝဲဘၣ်စ့က့ၤတယါအိၣ်က့ၤယဲန့ၣ်န့ၣ် အနံၣ်300န့ၣ်, ဘျီန့ၣ် တၢ်ဃဲၤပူဖိန့ၣ်ကတၢၢ်နီၤ,